ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်သးဘိကိးနီၢ်ဂၤဒဲးနီၤ, ခီဖျိလၢကစၢ်ယွၤအဘျုးအဖှိၣ်အသးတတုၤဘၣ်အဃိန့ၣ်န့ၣ် ပတတုၤဘၣ်လၢတၢ်ဟးဂီၤဘၣ်နီၤ. ခဲအံၤပကဒုးနၢ်ဟူလိာ်သးကစၢ်ယွၤကလုၢ်ကထါဘၣ်ဃးကဒါဒီးလၢ ကစၢ်ယ့ၣ်ၡူးခရံာ် ဒီးအကလူး ဒီးမုၣ်ကီၤလံၢ်ဒီးအကလူးအတၢ်ဒုးတၢ်ယၤ အကူးသၢ, ဒီးအကူးသၢန့ၣ် ဟ့ၣ်ဝဲဒၣ်ခိၣ်တီဖဲန့ၣ် တဲဝဲဒၣ်နီၤ, တၢ်ကူၣ်ထီၣ်ဖးလီၤလၢတၢ်အုၣ်က့ၤခီၣ်က့ၤအဂီၢ် တဲဝဲဒၣ်နီၤ. တဘျီန့ၣ် တုၤမ့ၢ်မူခိၣ်ကလူးသ့ၣ်တဖၣ်န့ၣ် သ့ၣ်ညါဝဲဒၣ်လၢပှၤကညီသ့ၣ်တဖၣ်န့ၣ် လီၤကမၣ်လၢတၢ်ဒဲးဘးအပူၤလံ ဒီးတၢ်လ့ပစီပူၤလံ. အဃိန့ၣ်န့ၣ် သ့ၣ်ညါဝဲဒၣ်လၢ အဝဲသ့ၣ်မုၢ်ကအိၣ်တနံၤန့ၣ် ကထံၣ်ဘၣ်ဝဲဒၣ်တၢ်ကီတၢ်ခဲ တၢ်ကိၢ်တၢ်ဂီၤ ဒီးတၢ်သူၣ်အုးသးအုး ဒီးတၢ်ဆူးတၢ်ဆါသ့ၣ်တဖၣ်န့ၣ်လီၤ. ဒီးဖဲန့ၣ်စ့ၢ်ကီးသ့ၣ်ညါဝဲဒၣ်လၢ ဘၣ်ဃးဝဲဒၣ်ဒီးစီၤအၤဒၣ်အချ့အသၣ်န့ၣ်န့ၣ် မုၢ်ကအိၣ်တနံၤအသုသ့ၣ်န့ၣ် ကတုၤဝဲဒၣ်လၢတၢ်သံစုဒုၣ်တီၤဖီလာ်န့ၣ်လီၤ. ဖဲလၢပှၤမူခိၣ်ဖိသ့ၣ်တဖၣ်န့ၣ်န့ၣ် ပှဲၤဒီးတၢ်သူၣ်အုးသးအုးအခါန့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် အဝဲသုးဃီၤသးလၢပၢ်ကစၢ်ယွၤခီၣ်ထံးမဲာ်ညါ ဒီးတဲသကိးတၢ်ဒီးအပၢ်ကစၢ်ယွၤဘၣ်ဃးလၢပှၤကညီလီၤကမၣ်လၢတၢ်ဒဲးဘးအပူၤအဂ့ၢ်န့ၣ်လီၤ. ဖဲလၢကစၢ်ယ့ၣ်ၡူးခရံာ်တဲသကိးတၢ်ဒီးအပၢ်ဝံၤ ဒီးဟဲက့ၤထီၣ်အဂ့ၤဝဲအခါန့ၣ်န့ၣ် အမဲာ်သၣ်န့ၣ်ပှဲၤမးဒီးတၢ်မဲာ်မုာ်နါဆၢ ဒီးတၢ်သူၣ်မုာ်သးမုာ် ဒီးအဝဲပူၤဖျဲးမးဒီးတၢ်ကိၢ်တၢ်ဂီၤစ့ၢ်ကီးန့ၣ်လီၤ. ဒီးအကတီၢ်ဖဲန့ၣ်န့ၣ် အဝဲတဲဘၣ်စ့ၢ်ကီးဝဲဒၣ်ပှၤမူခိၣ်ဖိသ့ၣ်တဖၣ်လၢ အနီၢ်ကစၢ်ဒၣ်ဝဲန့ၣ်န့ၣ် ကဘၣ်ဟ့ၣ်လီၤကွံာ်အသးသမူလၢပှၤဟီၣ်ခိၣ်ဖိသ့ၣ်တဖၣ်အံၤအဂီၢ်န့ၣ်လီၤ. ဒ်သိးဒီးပှၤဟီၣ်ခိၣ်ဖိသ့ၣ်တဖၣ်အံၤ အတၢ်ကမၣ်ကဘၣ်ပျၢ်ကွံာ်အဃိန့ၣ်န့ၣ် တဲဝဲဒၣ်နီၤ ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ်န့ၣ် ကဘၣ်ဟ့ၣ်လီၤဝဲဒၣ်အသးသမူ ဒီးဒ်သိးပှၤဟီၣ်ခိၣ်ဖိသ့ၣ်တဖၣ်ကဟဲက့ၤအိၣ်ဘၣ်က့ၤဝဲဒၣ်လၢမူခိၣ်ဘီမုၢ်စ့ၢ်ကီးန့ၣ်လီၤ. တုၤမ့ၢ်လၢပှၤမူခိၣ်ဖိသ့ၣ်တဖၣ်န့ၣ် နၢ်ဟူဝဲဒၣ်လၢကစၢ်ယ့ၣ်ၡူးခရံာ်တဲအီၤ လၢသးဘၣ်လုၢ်ထီၣ်သးလၢပှၤဟီၣ်ခိၣ်ဖိသ့ၣ်တဖၣ်အဂီၢ် ဒီးသးဘၣ်ဟ့ၣ်လီၤကွံာ်သးသးသမူလၢပှၤဟီၣ်ခိၣ်ဖိသ့ၣ်တဖၣ်အံၤအဂီၢ်အဃိန့ၣ်န့ၣ် ဖဲန့ၣ်န့ၣ် မူခိၣ်ကလူးစ့ၢ်ကီး အသးန့ၣ်တမုာ်စ့ၢ်ကီးဘၣ် ဒီးအသူၣ်တဖှံသးတညီဒံးစ့ၢ်ကီးဘၣ်လီၤ. ဒီးကစၢ်ယ့ၣ်ၡူးခရံာ်စံးဘၣ်စ့ၢ်ကီးဒီးအသုသ့ၣ်လၢ သးဘၣ်ဂဲၤဆၢထၢၣ်လၢပှၤဟီၣ်ခိၣ်ဖိဒီး အဝဲပှၤမူခိၣ်ဖိလၢကစၢ်ယွၤအဘၢၣ်စၢၤလီၤမ့ၢ်နီၤ. ဒီးကဘၣ်တူၢ်ဝဲဒၣ်တၢ်ဒဲးဘးလၢပှၤကညီ ပှၤဟီၣ်ခိၣ်ဖိသ့ၣ်တဖၣ်အခၢၣ်စးလီၤ တဲဝဲဒၣ်. ဒီးအဝဲစံးတဲစ့ၢ်ကီးဝဲဒၣ်မူခိၣ်ကလူးသ့ၣ်တဖၣ်လၢ သးဘၣ်ဟ့ၣ်လီၤသးလၢပှၤဟီၣ်ခိၣ်ဖိဒီးပှၤတၢ်ဒဲးဘးဖိသ့ၣ်တဖၣ်အဂီၢ်လီၤ. နာ်သက့န့ၣ် မ့ၢ်ဒၣ်ပှၤစှၤဂၤလၢကတူၢ်လိာ်သးလၢအမ့ၢ်ဝဲဒၣ်ယွၤအဖိခွါလီၤ. ပှၤကိးဂၤဒဲးဃၣ်ဃၣ် ဒီးကညိကွံာ်အီၤ ဒီးကစူၤကွံာ်အီၤ ဒီးကသးဟ့အီၤန့ၣ်လီၤ. ဒီးအဝဲတဲစ့ၢ်ကီးဝဲဒၣ်ကလူးသ့ၣ်တဖၣ်လၢအဝဲကပာ်တ့ၢ်ကွံာ်အစိကမီၤ အလၤကပီၤလၢမူခိၣ်သ့ၣ်တဖၣ်အံၤခဲလၢာ် ကဟဲလီၤဝဲဒၣ်လၢဟီၣ်ခိၣ်ဒ်ပှၤကညီတဂၤအံၤအက့ၢ်အဂီၤ, ဒီးကတူၢ်ဝဲဒၣ်တၢ်ကီတၢ်ခဲ ဒ်ပှၤကညီသ့ၣ်တဖၣ်တူၢ်ဘၣ်ဝဲဒၣ်အသိးစ့ၢ်ကီးန့ၣ်လီၤ. ဒီးအဝဲကဟဲသိၣ်လိဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်အံၤ, ဒီးတကးဒံးစ့ၢ်ကီးဘၣ်လၢခံကတၢၢ်န့ၣ်န့ၣ် ဒီးပှၤကဟ့ၣ်လီၤကွံာ်အီၤလၢပှၤအၢပှၤသီသ့ၣ်တဖၣ်န့ၣ်အစုပူၤ, ဒီးအဝဲစံးတဲစ့ၢ်ကီးဝဲဒၣ်ကလူးစီဆှံသ့ၣ်တဖၣ်လၢ အဝဲကတူၢ်ဘၣ်တၢ်ဆူၣ်မဲာ်ကဲၤမဲာ် ခီဖျိလၢမုၣ်ကီၤလံၢ်ဒီးအကလူးအၢသီသ့ၣ်တဖၣ်အံၤန့ၣ်န့ၣ် ကမၤနၢၤအီၤ ဒီးကမၤဆူးမၤဆါအီၤ ဒီးကထိၣ်ဂဲၤထီၣ်ဝဲဒၣ်ပှၤကညီအသူၣ်အသး, ဒီးအဝဲကဘၣ်တၢ်ဘျးလီၤစဲၤအီၤလၢသ့ၣ်ဖျၢၣ်ထူၣ်စုညါလိၤ ဒီးကဘၣ်တၢ်ပျၢ်ထီၣ်လၢသ့ၣ်ဖျၢၣ်ထူၣ်စုညါလိၤန့ၣ်လီၤ. တုၤဒၣ်လဲာ်လၢမူခိၣ်ကလူးသ့ၣ်တဖၣ်န့ၣ် ကွၢ်ဝဲဒၣ်တဘူၣ်လၢၤဘၣ်, ဒီးတုၤဒၣ်လဲာ်မူခိၣ်ကလူးသ့ၣ်တဖၣ်န့ၣ် ကကးဘၢကွံာ်အမဲာ်န့ၣ်လီၤ. အဝဲကဘၣ်တူၢ်ဝဲဒၣ်တၢ်ဆူးတၢ်ဆါဝဲအံၤ တမ့ၢ်လၢတၢ်ဖံးတၢ်ညၣ်တကပၤဘၣ်, မ့ၢ်စ့ၢ်ကီးဝဲဒၣ်လၢသးအတၢ်ဆါတကပၤစ့ၢ်ကီးလီၤ. တုၤဒၣ်လဲာ်လၢ နထိၣ်သတြီၤဒီး ဟီၣ်ခိၣ်အတၢ်ဖံးတၢ်ညၣ်တၢ်ဆါန့ၣ်တသ့ဘၣ်. တၢ်ဒဲးဘးလၢပှၤဟီၣ်ခိၣ်ဖိမၤဝဲဒၣ်ခဲလၢာ်န့ၣ် အဝဲဒၣ်ကဘၣ်ဝံၤထီၣ်ဝဲ ဒီးအဝဲဒၣ်ကဘၣ်တူၢ်ဝဲဒၣ်စ့ၢ်ကီးန့ၣ်လီၤ. အဝဲတဲစ့ၢ်ကီးဝဲဒၣ်ကလူးသ့ၣ်တဖၣ်လၢ သးကဘၣ်သံ ဒီးသၢသီမ့ၢ်ပှဲၤထီၣ်န့ၣ် သးဂဲၤဆၢထၢၣ်သမူထီၣ်က့ၤ ဒီးအဝဲကဟဲက့ၤထီၣ်ဆူပၢ်အိၣ်ဒ်သိးဒီးအဝဲကဃ့ကညးတၢ်လၢပှၤတၢ်ဒဲးဘးဖိသ့ၣ်တဖၣ်အံၤအဂီၢ်လီၤ. ဖဲန့ၣ်န့ၣ် မူခိၣ်ကလူးသ့ၣ်တဖၣ်န့ၣ် ထိၣ်လီၤပှီၤမးအသးလၢကစၢ်ယ့ၣ်ၡူးခရံာ်မဲာ်ညါဒီး တဲဝဲဒၣ် သးကသံလၢကစၢ်ယ့ၣ်ၡူးခရံာ်အလီၢ်န့ၣ်လီၤ. သနာ်က့ကစၢ်ယ့ၣ်ၡူးခရံာ်တဲအသုသ့ၣ်လၢ အနီၢ်ကစၢ်ဒၣ်ဝဲန့ၣ်န့ၣ် ကဘၣ်သံဝဲဒၣ်လၢပှၤအါဂၤအဂီၢ်လီၤ. တၢ်လၢမူခိၣ်ကလူးအသးသမူန့ၣ်န့ၣ် ပှ့ၤက့ၤပှၤဟီၣ်ခိၣ်ဖိအသးသမူတန့ၢ်ဘၣ်. ထဲဒၣ်ကစၢ်ယ့ၣ်ၡူးခရံာ်အသးသမူအဃိန့ၣ် အပၢ်ကစၢ်တူၢ်လိာ်ဝဲဒၣ်သ့န့ၣ်လီၤ. ယ့ၣ်ၡူးတဲစ့ၢ်ကီးဝဲဒၣ်မူခိၣ်ကလူးသ့ၣ်တဖၣ်လၢ သုကဘၣ်မၤစၢၤအသး ဒ်သိးဒီးသုကဘၣ်ဟ့ၣ်ဆူၣ်ထီၣ်သုသးအတၢ်ဂံၢ်တၢ်ဘါခဲအံၤခဲအံၤစ့ၢ်ကီးန့ၣ်လီၤ. တဲစ့ၢ်ကီးဝဲဒၣ်လၢသးကဘၣ်ဟံးန့ၢ်ပှၤဟီၣ်ခိၣ်ဖိအက့ၢ်အဂီၤအဃိန့ၣ်န့ၣ် ဘၣ်ဃးလၢတၢ်ဂံၢ်တၢ်ဘါတကပၤန့ၣ်န့ၣ် ထိၣ်သတြီၤအသးဒီးကလူးစ့ၢ်ကီးတန့ၢ်ဘၣ်. ဒီးကစၢ်ယ့ၣ်ၡူးခရံာ်န့ၣ် အဝဲမၤမုာ်ဝဲဒၣ်ကလူးသ့ၣ်တဖၣ်အသးဒီးတဲဝဲဒၣ်, တုၤအံၤဆူညါန့ၣ်န့ၣ် သုကထံၣ်ဘၣ်ဝဲဒၣ်လၢပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ကဟဲက့ၤအိၣ်ဘၣ်ဝဲဒၣ်လၢမူခိၣ်ဒီးသုလီၤထူလီၤယိာ်စ့ၢ်ကီးန့ၣ်လီၤ. ခီဖျိလၢကစၢ်ယ့ၣ်ၡူးခရံာ်အတၢ်သံန့ၣ်န့ၣ် တဝဲနီၤ ကအုၣ်က့ၤခီၣ်က့ၤဝဲဒၣ်ပှၤအါအါဂီၢ်ဂီၢ်ဒီးကမၤဟးဂီၤဝဲဒၣ်ပှၤအိၣ်ဒီးတၢ်သံအစိကမီၤ လၢမုၣ်ကီၤလံၢ်တဂၤန့ၣ်စ့ၢ်ကီးလီၤ. အပၢ်ကဟ့ၣ်အီၤတၢ်ပၢတၢ်ပြးလၢထံကီၢ်လၢမူခိၣ်အဖီလာ် ခဲလၢာ်ဒီးကပၢဘၣ်ဝဲလီၤထူလီၤယိာ် မ့မ့ၢ်မုၣ်ကီၤလံၢ်ဒီးပှၤတၢ်ဒဲးဘးဖိသ့ၣ်တဖၣ်န့ၣ်န့ၣ် ကဘၣ်တၢ်မၤဟးဂီၤကွံာ်အီၤခဲလၢာ်န့ၣ်လီၤ. ကစၢ်ယ့ၣ်ၡူးခရံာ်ဃ့ကညးစ့ၢ်ကီးပှၤမူခိၣ်ဖိသ့ၣ်တဖၣ်လၢ ကတူၢ်လိာ်ဝဲတၢ်ရဲၣ်တၢ်ကျဲၤတခါအံၤ ဘၣ်မနုၤဃိလဲၣ်, လၢယွၤအနီၢ်ကစၢ်ဒၣ်ဝဲန့ၣ်န့ၣ် ဘၣ်တၢ်ပာ်ဂၢၢ်ပာ်ကျၢၤအီၤလံန့ၣ်လီၤ. တုၤနုၤတုၤဆူတၢ်သးကွံလၢပစံးကတိၤအီၤလၢအဂ့ၢ်တသ့ဘၣ်န့ၣ်န့ၣ် တဲဝဲဒၣ်နီၤ အဝဲလုၢ်ဘၢကွံာ်ဝဲဒၣ်မူခိၣ်ကလူးသ့ၣ်တဖၣ်န့ၣ်လီၤ. ဒီးပှၤမူခိၣ်ဖိသ့ၣ်တဖၣ်န့ၣ် သးဝံၣ်တၢ်စံးထီၣ်ပတြၢၤ ဒီးတၢ်ယူးယီၣ်ပာ်ကဲအတၢ်သးဝံၣ် မူခိၣ်ကလူးတဖၣ် ဒ်အတနၢ်သ့ၣ်တဖၣ် ဒီးသးဝံၣ်တၢ်သးဝံၣ်လၢအထီန့ၢ်ဒံး လၢအသးဝံၣ်လၢညါသ့ၣ်တဖၣ်န့ၣ်လီၤ. ဖဲန့ၣ်န့ၣ်နီၤ ကစၢ်ယွၤအနီၢ်ကစၢ်ဒၣ်ဝဲန့ၣ် တူၢ်ဘၣ်တၢ်ကိးမး လၢအဝဲကဘၣ်ဟ့ၣ်လီၤဝဲဒၣ်အဖိခွါသးဘိလၢအဲၣ်ဝဲဒၣ်ဒိၣ်ကတၢၢ်တဂၤလၢအဝဲကဘၣ်သံလၢပှၤတၢ်ဒဲးဘးဖိအဂီၢ်, ဒီးမ့တမ့ၢ်ဘၣ်တခီန့ၣ်န့ၣ် မ့ၢ်အဝဲကပာ်မၢ်က့ၤဝဲဒၣ်ပှၤတၢ်ဒဲးဘးဖိလၢ အလီၤလၢတၢ်လ့ပစီပူၤသ့ၣ်တဖၣ်အံၤ ကသံဝဲဒၣ်လီၤထူလီၤယိာ်န့ၣ်ဧါ, ဒီးအဝဲဖဲန့ၣ်န့ၣ် အဝဲတူၢ်ဘၣ်တၢ်ကိးမးနီၤ. ဖဲန့ၣ်န့ၣ် တဲဝဲဒၣ်နီၤ မူခိၣ်ကလူးသ့ၣ်တဖၣ်န့ၣ်န့ၣ် အဲၣ်ဘၣ်ဝဲဒၣ်ပှၤကညီဒိၣ်မးလၢ တနီၤနီၤအကျါန့ၣ်န့ၣ် ပာ်လီၤအသးလၢသးကသံဝဲဒၣ်စ့ၢ်ကီးလၢပှၤကညီအဂီၢ်နီၤ. ဒီးဖဲန့ၣ်န့ၣ် တနီၤအကျါန့ၣ်န့ၣ် ဆၢထံၣ်ဘၣ်ဝဲဒၣ် ပှၤကညီလၢပှၤတၢ်ဒဲးဘးဖိဒ်သိးနၤယၤသ့ၣ်တဖၣ်အံၤမ့ၢ်နီၤ လၢပကက့ၤအိၣ်ဘၣ်ဒီးအသုသ့ၣ်, အသုသ့ၣ်န့ၣ် ခိးကွၢ်လၢ်ဝဲဒၣ်ပကျဲလၢပကက့ၤအိၣ်ဘၣ်ဒီးအသုသ့ၣ်န့ၣ်လီၤ. ဖဲအံၤနီၤ ယအဲၣ်ဒိးတဲရှဲထီၣ်သးတစဲးဖိ ဘၣ်ဃးလၢမူခိၣ်ကလူးလၢအဲၣ်ဘၣ်ပှၤသ့ၣ်တဖၣ်အံၤန့ၣ်န့ၣ် အဝဲမ့ၢ်အဲၣ်ဒိးဟ့ၣ်လီၤသးသမူလၢပဂီၢ်နာ်သက့န့ၣ် အသွံၣ်န့ၣ်ပှ့ၤက့ၤပှၤတန့ၢ်ဘၣ်. ထဲဒၣ်လၢကစၢ်ယ့ၣ်ၡူးခရံာ်အသွံၣ်တဂၤအဃိန့ၣ် အဝဲပှ့ၤက့ၤပတၢ်ဒဲးဘးန့ၣ်လီၤ. အဃိန့ၣ်န့ၣ် ပဘၣ်သ့ၣ်ညါအီၤလၢ ကစၢ်ယ့ၣ်ၡူးခရံာ်န့ၣ် ခီဖျိလၢအတၢ်အဲၣ်ဘၣ်ပှၤဒိၣ်အဃိန့ၣ်န့ၣ် အဝဲဟ့ၣ်လီၤသးသမူလၢပဂီၢ်လီၤ. ဒီးအကတီၢ်ဖဲန့ၣ်စ့ၢ်ကီးန့ၣ်န့ၣ် ကစၢ်ယွၤဟ့ၣ်လီၤဝဲဒၣ် မူခိၣ်ကလူးသ့ၣ်တဖၣ်န့ၣ် အမူအဒါလၢ ကဘၣ်ကွၢ်ထွဲဝဲဒၣ်ကစၢ်ယ့ၣ်ၡူးခရံာ်, ဒီးကဘၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ်ကစၢ်ယ့ၣ်ၡူးခရံာ်, ဒီးကဘၣ်တိစၢၤမၤစၢၤ, ဒီးကဘၣ်မၤဝဲဒၣ်ကစၢ်ယ့ၣ်ၡူးခရံာ်အခ့အပှၤတၢ်မၤစ့ၢ်ကီးန့ၣ်လီၤ. ဒီးတကးဒံးစ့ၢ်ကီးဘၣ် ကစၢ်ယွၤဟ့ၣ်လီၤမူခိၣ်ကလူးသ့ၣ်တဖၣ်န့ၣ် အမူဒါလၢ အဝဲကဘၣ်ကဟုကယာ်ဝဲဒၣ်ကစၢ်ယွၤအဖိအလံၤသ့ၣ်တဖၣ် လၢမုၣ်ကီၤလံၢ်ဒီးအကလူးအၢသီသ့ၣ်တဖၣ်မၤအၢမၤသီသုသ့ၣ် သုတန့ၢ်တဂ့ၤန့ၣ်န့ၣ် ကလူးစီဆှံသ့ၣ်တဖၣ်န့ၣ် ကဘၣ်အိၣ်ခိးမၤစၢၤဝဲဒၣ် နၤယၤလၢပဝဲဒၣ်ပှၤတၢ်ဒဲးဘးဖိသ့ၣ်တဖၣ်အံၤလၢ ပမ့ၢ်ဝဲဒၣ်ယွၤအဖိအလံၤနီၢ်နီၢ်သ့ၣ်တဖၣ် လၢပပီၢ်ယၢ်လီၤသးလၢပအဲၣ်ဒိးပူၤထီၣ်ဝဲဒၣ်ကစၢ်ယ့ၣ်ၡူးခရံာ်ခံ ပှၤဒ်န့ၣ်သ့ၣ်တဖၣ်န့ၣ်န့ၣ် မူခိၣ်ကလူးသ့ၣ်တဖၣ်န့ၣ်န့ၣ် ခိးတြီန့ၢ်အီၤတၢ်ကီတၢ်ခဲ ဒီးတၢ်ကိၢ်တၢ်ဂီၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးအကတီၢ်ဖဲန့ၣ်စ့ၢ်ကီးန့ၣ်န့ၣ် ဒီးမုၣ်ကီၤလံၢ်ဒီးအကလူးအၢသီသ့ၣ်တဖၣ်န့ၣ် သးခုဝဲဒၣ်ဒိၣ်မး, ဂ့ၢ်ဒ်လဲၣ်န့ၣ် ခီဖျိလၢအဝဲမၤလီၤကမၣ်ဝဲဒၣ်ပှၤကညီ ဒီးအဝဲကဘၣ်ထုးလီၤဝဲဒၣ်ကစၢ်ယ့ၣ်ၡူးခရံာ်ဆူဟီၣ်ခိၣ်န့ၣ်လီၤ. အဝဲတဲစ့ၢ်ကီးဝဲဒၣ်အကလူးအၢသီသ့ၣ်တဖၣ်န့ၣ်န့ၣ်လၢ တုၤမ့ၢ်ခရံာ်မ့ၢ်ဟဲလီၤဝဲဒၣ်လၢဟီၣ်ခိၣ်ချၢတစုန့ၣ်န့ၣ် အဝဲကမၤနၢၤကွံာ်ဝဲဒၣ်ကစၢ်ယ့ၣ်ၡူးခရံာ် ဒီးကမၤတံာ်တာ်ဝဲဒၣ် ယွၤအတၢ်ကူၣ်ပာ်အတၢ်တိာ်ပာ် တၢ်အုၣ်က့ၤခီၣ်က့ၤအကျဲခဲလၢာ်စ့ၢ်ကီးန့ၣ်လီၤ. ဒီပုၢ်ဝဲၢ်သးဘိကိးနီၢ်ဂၤဒဲးနီၤ, ဖဲအံၤတၢ်လၢမုၣ်ကီၤလံၢ်န့ၣ်န့ၣ် တဲဝဲဒၣ်နီၤ, အမဲာ်သၣ်န့ၣ်န့ၣ် တဲဝဲဒၣ်ပှဲၤမးဒီးတၢ်ဘၣ်ယိၣ်ဘၣ်ဘှီ ဒီးတၢ်ကိၢ်တၢ်ဂီၤ တၢ်သူၣ်အုးသးအုး တၢ်သးကါ ဒီးတၢ်သးဟ့တၢ်မၤကမၣ် ဒီးတၢ်လီတၢ်ဝ့ၤ ဒီးတၢ်အၢတၢ်သီခဲလၢာ်ပှဲၤလုၢ်ဘၢအီၤလီၤနီၤ. အဃိန့ၣ်န့ၣ် တၢ်လၢမုၣ်ကီၤလံၢ်န့ၣ်န့ၣ် မ့ၢ်ဝဲပှၤတဂၤလၢအတမၤဂ့ၤပှၤဘၣ်, ဒီးအဝဲကမၤဟးဂီၤဝဲဒၣ်ပလုၢ်လၢ်သကဲးပဝးခဲလၢာ်လီၤ. မ့မ့ၢ်ကစၢ်ယ့ၣ်ၡူးခရံာ်တခီန့ၣ်န့ၣ် အဲၣ်ဒိးဝဲဒၣ်လၢပလုၢ်လၢ်န့ၣ်ကဂ့ၤထီၣ် ဒီးအဝဲမၤစၢၤပှၤဒီးဟဲလီၤနဲၣ်လိဝဲဒၣ် ဒီးမၤစၢၤဝဲဒၣ် နၤယၤလၢပမ့ၢ်ပှၤတၢ်ဒဲးဘးဖိသ့ၣ်တဖၣ်အံၤ, ဒ်သိးဒီးပလုၢ်လၢ်သကဲးပဝးန့ၣ်န့ၣ် ကလီၤဂာ်ဒီးပှၤမူခိၣ်ဖိ, အဃိန့ၣ်န့ၣ် ဝံသးစူၤ မ်ပသုတတူၢ်လိာ်မုၣ်ကီၤလံၢ်အတၢ်ဖံးတၢ်မၤတဂ့ၤ, မ်ပကတူၢ်လိာ်သကိးကစၢ်ယ့ၣ်ၡူးခရံာ်အသွံၣ်လၢယွၤလီၤလၢနၤယၤပဝဲ ပှၤတၢ်ဒဲးဘးဖိသ့ၣ်တဖၣ်အံၤအဂီၢ်တက့ၢ်. အဃိန့ၣ်န့ၣ် တဟါညါအံၤ ဘၣ်ဃးလၢကစၢ်ယ့ၣ်ၡူးခရံာ်ဒီး မုၣ်ကီၤလံၢ်အတၢ်ဒုးတၢ်ယၤန့ၣ် အကုာ်အသၢန့ၣ်န့ၣ် ကတၢၢ်ဝဲဒၣ်ဖဲဖဲအံၤလီၤ. တၢ်ဘျုးမ်ကစၢ်ယ့ၣ်ၡူးခရံာ်အဘျုးအဖှိၣ်န့ၣ်န့ၣ် ကလီၤဘၣ်လၢနသုလိၤကိးနီၢ်ဒဲး ဒီးဟံၣ်ဖိဃီဖိလိၤကိးနီၢ်ဒဲးစ့ၢ်ကီးတက့ၢ်. တၢ်ဘျုး.